အိၣ်ဆူၣ်လၢ်ကီတဂၢၢ်လီၤ တၢ်ကုၢ်ကုၢ် channel ကွၢ်ဒဲး မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယပှၤကလုာ်ကညီဖိစီၤ အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ အိၣ်လၢကီၢ်ကၠီၣ်တဲၣ်အပူၤ အိၣ်လၢထံချၢကီၢ်ချၢ အိၣ်သကုၤဆးဒးဟီၣ်ခိၣ်ချၢအံၤ တူၢ်လိာ်သးဒီးယၤတၢ်ကုၢ်ကုၢ် ယတၢ်ဂီၤမူ EP တ EP န့ၣ် ယအဲၣ်ဒိးတဲနီတစဲးဖိ တၢ်လၢယကတဲအံၤန့ၣ် တမ့ၢ်လၢယဟံးန့ၢ်တၢ်ဂ့ၢ်တၢ်ကျိၤလၢပှၤဂုၤဂၤအိၣ်ဘၣ်, တမ့ၢ်လၢယဟးမၤန့ၢ်ပှၤတၢ်ဂ့ၢ်တၢ်ကျိၤဒီး ယဟဲက့ၤဖျဲကဒါန့ၣ် တမ့ၢ်ဘၣ်. တၢ်လၢယကတဲအံၤန့ၣ် လၢယတၢ်ကွၢ်စိ လၢယထံၣ်ဃီၤ ဒီးတၢ်လၢယဆိကမိၣ် တၢ်လၢအဝဲကဘၣ်ဟဲကဲထီၣ်သးန့ၣ် ယဆိကမိၣ်သးန့ၣ်ဒ်န့ၣ် အဃိန့ၣ်ဒီး တၢ်လၢယဆိကမိၣ်သ့ၣ်မတၤတဖၣ် ယမ့ၢ်တပာ်ဖျါထီၣ်ဘၣ်န့ၣ်ဒီး ယတၢ်ဆိကမိၣ်သ့ၣ်မတၤတဖၣ်န့ၣ် မ့ၢ်အဝဲအပ့ၤဧါ မ့ၢ်အတပ့ၤဘၣ်ဃီဧါ, ဒ်လဲၣ်ဒ်လဲၣ်န့ၣ် ယအဲၣ်ဒိးပာ်ဖျါထီၣ် ယအဲၣ်ဒိးဟ့ၣ်သ့ၣ်ညါဟ့ၣ်နၢ်ဟူနသု တၢ်လၢယဆိကမိၣ်သ့ၣ်မတၤတဖၣ်န့ၣ် မ့ၢ်အဝဲကမၤသးဒ်လဲၣ်ခီလဲၣ်. နသုကနၣ်မ့ၢ်ဝံၤန့ၣ်ဒီး ယတၢ်ဆိကမိၣ်သ့ၣ်မတၤတဖၣ်န့ၣ် မ့ၢ်အဝဲမၤသးဒ်လဲၣ်ခီလဲၣ်န့ၣ်ဒီး သးပ့ၤနီၣ် ဟဲ comment တဲကျၢၤယၤဖဲတၢ်ဖီလာ်အံၤန့ၣ်တက့ၢ်. ဒ်သိးလၢယကသ့ၣ်ညါဘၣ် ယတၢ်ဆိကမိၣ်သ့ၣ်မတၤတဖၣ်န့ၣ် မ့ၢ်အဝဲမၤသးဒ်လဲၣ်ခီလဲၣ်. ကြၢးလၢယကဘၣ်လဲၤဆူညါဧါ, တကြၢးလၢယကဘၣ်လဲၤဆူညါလၢၤဘၣ်ဧါ. မ့ၢ်ဝံၤတၢ်န့ၣ်ဒီး နသုကနၣ်ဒီး နသုဆိကမိၣ်ဝဲဒၣ် ယတၢ်ဆိကမိၣ်လၢယကပာ်ဖျါထီၣ် လၢယတၢ်ထံၣ်ကၠိလၢယကဒုးသ့ၣ်ညါ ဒုးနၢ်ဟူန့ၢ်နသုသ့ၣ်မတၤတဖၣ်အံၤန့ၣ် အပ့ၤ ဘၣ်ဘျုးဘၣ်ဖှိၣ်အိၣ် အကဲဘျုးကဲဖှိၣ်အိၣ် ဒီးသးပ့ၤနီၣ်ဆီၣ်ထံဆး, သးပ့ၤနီၣ်ဆီၣ်နီၤလီၤ, သးပ့ၤနီၣ်ဆီၣ်လူၤပျၢ်, ဟ့ၣ်န့ၢ်ဘၣ်လၢယၤတက့ၢ်. Okay, တၢ်လၢယကပာ်ဖျါထီၣ်အံၤန့ၣ် အိၣ်ဝဲဒၣ်ဒ်အံၤ, ပကတဲမးဒ်သိးလၢ ထံတဘျၢၣ် အိၣ်လၢထံနီတဘျၢၣ်ပူၤန့ၣ် ပကပာ်ကဲလၢပီၣ်လဲၣ်ဒီတဘ့ၣ်န့ၣ် အဝဲကဲထီၣ်ပီၣ်လဲၣ်တသ့ဘၣ်. သ့ၣ်တထူၣ်စ့ၢ်ကီးန့ၣ် အဝဲကကဲထီၣ်ပှၢ်မုၢ်သီထိဒီတဘ့ၣ်န့ၣ် အဝဲကဲထီၣ်တသ့ဘၣ်. သ့ၣ်တထူၣ်ကကဲပှၢ်န့ၣ် ကဲတသ့ဘၣ်. အဃိန့ၣ်ဒီး ပှၤတဂၤအဖံးတၢ်မၤတၢ်န့ၣ် အဝဲကကဲဘျုးကဲဖှိၣ်လၢပှၤအါဂၤအဂီၢ်န့ၣ် ကဲဘျုးကဲဖှိၣ်တသ့ဘၣ်. ဒီးပှၤတဂၤအဖံးတၢ်မၤတၢ်န့ၣ် အဝဲကကဲထီၣ်ဝဲဒၣ်ဖးဒိၣ်ဖးထီန့ၣ် အဝဲကဲထီၣ်ဝဲဒၣ်တသ့ဘၣ်. အဃိန့ၣ် ဒ်သိးလၢပှၤကညီအတၢ်ဖံးတၢ်မၤအံၤန့ၣ် ဒ်သိးလၢအဝဲကကဲထီၣ်ဝဲဒၣ်ဖးဒိၣ်ဖးထီ, ဒ်သိးလၢပှၤကညီကတုၤဆူတၢ်မၤနၢၤပီတၢၣ်, ဒ်သိးလၢပှၤကညီတၢ်မုၢ်လၢ်, ပှၤကညီတၢ်လိၣ်ဘၣ် ထံကီၢ်တၢ်သဘျ့သ့ၣ်မတၤတဖၣ်န့ၣ် ဒ်သိးလၢပှၤကညီကဒိးန့ၢ်ဘၣ်က့ၤအဂီၢ်အသိးန့ၣ်ဒီး ကြၢးလၢပှၤကညီဖိကိးဒံနီၢ်ဂၤဒဲးန့ၣ် ကစၢၢ်တ့ၢ်လီၤက့ၤအသး ဒ်သိးလၢသ့ၣ်မုၣ်တကဒိၣ်န့ၣ် တုၤလၢပမ့ၢ်စၢၢ်တ့ၢ်လီၤပသး ဒ်သိးလၢသ့ၣ်မုၣ်တကဒိၣ်ဘျီန့ၣ်ဒီး တၢ်ခဲလၢာ်အလီၤတပီၢ်လၢပဂၢၤပူၤသ့ၣ်မတၤတဖၣ်န့ၣ် ပကလဲၤဂိၢ်ဘျီဒ်သိးသိး ဒီး တၢ်အၢတၢ်သီ တၢ်ကီတၢ်ခဲ လၢအဟဲဘၣ်သဂၢၢ်ပၢၤ လၢအဟဲတုၤအိၣ်ပၢၤသ့ၣ်မတၤတဖၣ်န့ၣ် ပကဘှီဘၣ်ထီၣ်က့ၤတဘျီဃီ, ပမ့ၢ်စၢၢ်တ့ၢ်လီၤက့ၤပသးဒ်သိးလၢသ့ၣ်မုၣ်တကဒိၣ်န့ၣ် မ့မ့ၢ်ဒ်သိးလၢပမ့ၢ်ပာ်လီၤသး ပကအိၣ်လီၤစဲး လီၤဖး လီၤပျံၤပျါ ပိာ်က့ၤပိာ်ခီ ဒ်သိးလၢသ့ၣ်မုၣ်တခံန့ၣ်ဒုး အဝဲန့ၣ် ပမၤနၢၤတၢ်တနံၣ်ဘၣ်. ကနီၤကနီၤန့ၣ် ကတဲဝဲဒၣ်သ့ၣ်မုၣ်တခံသ့ၣ် နမ့ၢ်ဒွဲၣ်န့ၣ်ကဲၤထီၣ်က့ၤ, သ့ၣ်မုၣ်တခံသ့ၣ် နဒွဲၣ်န့ၣ်ကဲၤထီၣ်ဒီး ထံဆးလီၤ. ဘၣ်ဆၣ်ဒီး သ့ၣ်မုၣ်တခံလၢနကဖီမ့ၤမံဒီကပၢၤညါန့ၣ်ဒီး နဖီမ့ၤမံတသ့ဘၣ်. သ့ၣ်မုၣ်တခံလၢနဖီမ့ၤမံဒီကပၢၤညါဒီး ပှၤကညီအတၢ်ဖံးတၢ်မၤလၢထီၣ်ပှဲၤထီၣ်လၢထးလံ. တၢ်လၢပှၤကညီအတၢ်ဖံးတၢ်မၤတလၢထီၣ်ပှဲၤထီၣ်ဘၣ်အံၤန့ၣ် ခီဖျိသးလၢသ့ၣ်မုၣ်တခံန့ၣ် ပကဖီမ့ၤမံဒီကပၢၤန့ၣ် ပဖီမ့ၤမံတသ့ဘၣ်အဃိ ပကဘၣ်သ့ၣ်ညါဝဲဒၣ်ဒ်န့ၣ်. အဃိန့ၣ်ဒီး ပှၤကညီအတၢ်ဖံးတၢ်မၤဒ်သိးလၢကလၢထီၣ်ပှဲၤထီၣ်, ဒ်သိးလၢ ပှၤကညီဖိသ့ၣ်မတၤတဖၣ်, ဒ်သိးလၢ စၢၤသွဲၣ်သီဟဲလၢခံတစိၤ, ဒ်သိးလၢအသုကအိၣ်ဘၣ်က့ၤဒီးတၢ်မုာ်တၢ်ခုၣ်, ဒ်သိးလၢအသုကအိၣ်ဘၣ်က့ၤဒီးထံ ကအိၣ်ဘၣ်က့ၤဒီးကီၢ်, ဒ်သိးလၢအသုတဘၣ်ဃ့ၢ်တၢ်ဒုးတၢ်ယၤလၢၤဘၣ်, ဒ်သိးလၢအသုတဘၣ်စံၣ်မှံဟးဖျိးလၢၤဘၣ်အဂီၢ်အသိးန့ၣ်ဒီး ပဝဲဒၣ်ဖဲပစိၤခါအံၤန့ၣ် ပကညီဖိ ပိာ်ဖိစီၤဖိ, ပှၤမၤတၢ်ပၢၢ်ဆၢဖိ, ဒီးကမျၢၢ်ထံဖိကီၢ်ဖိသ့ၣ် ကိးဒံကိးဂၤဒဲး ကြၢးလၢပကဘၣ်ကၢတံၢ်လီၤက့ၤပသး ဒ်သိးလၢသ့ၣ်မုၣ်တကဒိၣ်န့ၣ် ပကဘၣ်သ့ၣ်ညါလီၤပသးလၢပကဲပကညီန့ၣ်လီၤ. ဒ်သိးလၢယဆိကမိၣ်, ဒ်သိးလၢယကွၢ်ကၠိဖျါန့ၣ် အဝဲဖျါဘၣ်ယၤဒ်န့ၣ် မ့ၢ်ဝံၤတၢ်န့ၣ်ဒီး ပကထံၣ်ဒီးဝဲဒၣ် အခဲအံၤန့ၣ် ပကညီတၢ်ကရၢကရိ အိၣ်ဒံးဝဲဒၣ်အါဒိၣ်အါဖုဒံး လၢအသုတအဲၣ်ဒိးဟဲက့ၤ ကၢတံၢ် ဟိၣ်အသးဒီး ပှၤလၢအဖံးအမၤတၢ်သ့ၣ်မတၤတဖၣ်န့ၣ်လီၤ. ဒီးပှၤလၢအဟဲက့ၤကၢတံၢ်ဖှိၣ်အသးဒီး ပှၤလၢအဖံးအမၤတၢ်သ့ၣ်မတၤတဖၣ်န့ၣ် အိၣ်တနီၤလံ, ဘၣ်ဆၣ်ဒီးတမ့ၢ်ခဲလၢာ်ဘၣ်. ဒီးပှၤလၢအတဟဲက့ၤကၢတံၢ်ဖှိၣ်အသးဘၣ်သ့ၣ်မတၤတဖၣ်န့ၣ် ဘၣ်မနုၤအဃိလၢအဝဲတဟဲက့ၤကၢတံၢ်ဖှိၣ်အသးဘၣ်လဲၣ်. လၢအသုတဟဲက့ၤကၢတံၢ်ဖှိၣ်အသးဘၣ်န့ၣ် အသုတဲဝဲဒၣ်လၢအသုဂီၢ်န့ၣ် အိၣ်ဒီးတၢ်မုာ်တၢ်ခုၣ်လံ. လၢအသုဂီၢ်န့ၣ် အသုတအဲၣ်ဒိးတၢ်ဒုးတၢ်ယၤလၢၤဘၣ်. ယအဲၣ်ဒိးတဲဘၣ်သးဒ်အံၤ, မ့ၢ်တၢ်ကရၢကရိဖဲလဲၣ်ဖုဖုလဲၣ်ဒီး ယတကိးဒီးအမံၤဘၣ်နီၤ, ယအဲၣ်ဒိးတဲဘၣ်သးဒ်အံၤ, နသုမ့ၢ်တအဲၣ်ဒိးဒုးတၢ်ယၤတၢ်လၢၤဘၣ်, နသုမ့ၢ်ပာ်လီၤနသုသး လၢနသုဂီၢ်န့ၣ် တၢ်မုာ်တၢ်ခုၣ်အိၣ်ဝဲဒၣ်ကစီဒီလံဒီး, ဒီးနသုကကၠီၣ်ကျိကၠီဝၣ်မၤမနုၤလဲၣ်. လၢနသုကၠီၣ်ကျိကၠီဝၣ်န့ၣ် အကဲထီၣ်ဝဲဒၣ် တၢ်ဘံဘူစၢၤသၢလၢမတၤအဂီၢ်လဲၣ်. ကဲထီၣ်ဝဲဒၣ်တၢ်ဘံဘူစၢၤသၢလၢကမျၢၢ်ထံဖိကီၢ်ဖိအဂီၢ်လီၤ. ဒီးနသုတဲခီဒီး နသုအိၣ်ဒီးတၢ်မုာ်တၢ်ခုၣ်လံဒီး, နသုအိၣ်ဒီးတၢ်မုာ်တၢ်ခုၣ်လံ နသုကကၠီၣ်ကျိကၠီဝၣ်မၤမနုၤလဲၣ်. တၢ်လၢပှၤကၠီၣ်ကျိကၠီဝၣ်န့ၣ် ပှၤအဲၣ်ဒိးတၢ်မုာ်တၢ်ခုၣ်တမ့ၢ်ဘၣ်. တၢ်လၢပှၤကၠီၣ်ကျိကၠီဝၣ်န့ၣ် ပှၤဒုးတၢ်ယၤတၢ်ဖိ, ယအဲၣ်ဒိးတဲဘၣ်သးဒ်န့ၣ်, ဒီးတၢ်မုာ်တၢ်ခုၣ်လၢအဝဲတဲဝဲဒၣ်တခါန့ၣ် မ့ၢ်တၢ်မုာ်တၢ်ခုၣ်ဒ်လဲၣ်ဟီလဲၣ်. ယမ့ၢ်ကွၢ်စးထီၣ်လၢသုးက့တၢတုၤလၢသုးက့နွံန့ၣ် ပှၤကညီဖိအကျါန့ၣ် တၢ်မုာ်တၢ်ခုၣ်တအိၣ်နီတတီၤဘၣ်. ဒီးလၢအသုတဲဝဲဒၣ်တၢ်မုာ်တၢ်ခုၣ်တခါန့ၣ် မ့ၢ်တၢ်မုာ်တၢ်ခုၣ်ဒ်လဲၣ်ဟီလဲၣ်. တၢ်မုာ်တၢ်ခုၣ်လၢအသုနီၢ်ကစၢ်ဟးထီၣ်လ့ၣ်လိၤလၢကျဲမုၢ်ပူၤကျဲဘိပူၤသ့ၣ်မတၤတဖၣ်န့ၣ် တၢ်မၤကီမၤခဲအသုတအိၣ်ဘၣ်. တၢ်မုာ်တၢ်ခုၣ်ဒ်န့ၣ် ဘၣ်ဆၣ်ဒီးလၢကမျၢၢ်ထံဖိကီၢ်ဖိအဂီၢ်န့ၣ် တၢ်မုာ်တၢ်ခုၣ် နဲသိးသူၣ်ဒံးမး တအိၣ်ဘၣ်. ဒီးဘၣ်မနုၤအဃိလၢအသုတဟဲက့ၤပာ်ဖှိၣ်ထီၣ်အသးဒီး ပှၤလၢအဖံးတၢ်မၤတၢ်သ့ၣ်မတၤတဖၣ်န့ၣ်ဘၣ်လဲၣ်. အသုမ့ၢ်ဟဲက့ၤပာ်ဖှိၣ်ထီၣ်သးဒီး ပှၤလၢအဖံးတၢ်မၤတၢ်သ့ၣ်မတၤတဖၣ်န့ၣ်သ့, အသုကဘၣ်မၤတၢ်လၢပှၤအါဂၤအဂီၢ်. ခီဖျိသးလၢအသုဖီၣ်ထီၣ်တၢ်စုကဝဲၤ အသုကၠိလိၤအိၣ်ဒီးကျိအိၣ်ဒီးဝၣ်န့ၣ် တမ့ၢ်လၢအသုတၢ်ပညိၣ်လၢကမၤတၢ်လၢပှၤအါဂၤအဂီၢ်န့ၣ်တမ့ၢ်ဘၣ်. ပမ့ၢ်တဲစ့ၢ်ကီးလၢအသုန့ၣ် တမ့ၢ်လၢပှၤကညီမိၢ်ဖိကၢၢ်ကၢၢ်ဘၣ်န့ၣ် ပတဲသ့စ့ၢ်ကီးလီၤ. မ့မ့ၢ်ပှၤကညီမိၢ်ဖိဒီး ကြၢးလၢကဘၣ်မၤဝဲဒၣ်ပှၤကညီအတၢ်ဖံးတၢ်မၤ အဃိန့ၣ်ဒီး ပှၤလၢအတဟဲက့ၤပာ်ဖှိၣ်ထီၣ်အသးဒီး ပှၤလၢအကဲကရၢမိၢ်ပှၢ် ပှၤလၢအဖံးတၢ်မၤတၢ်အခဲအံၤသ့ၣ်မတၤတဖၣ်န့ၣ် ပမ့ၢ်ထိၣ်သတြီၤဒီး တၢ်ဖိတၢ်လံၤဒ့ၣ်ဖိညၣ်ဖိန့ၣ် အဝဲကလဲၤသးဒ်သိးလၢညါန့ၣ် မံခိၣ်စူၤလီၤသီထံခီၣ်ဖျိန့ၣ် ညၣ်န့ၣ်အိၣ်လၢကွံပူၤ အိၣ်လၢကမါပူၤ အိၣ်လၢပီၣ်လဲၣ်ပူၤန့ၣ် အဝဲဟဲထီၣ် ထံခီၣ်ဖျိန့ၣ်ဟဲထီၣ် ညၣ်န့ၣ်ဟဲထီၣ် ညၣ်န့ၣ်ဟဲထီၣ်ဝံၤဘျီန့ၣ် တုၤလၢတၢ်စူၤအုၣ်လီသဲဒီးတကးကဝဲၤအီၤန့ၣ် ညၣ်န့ၣ်ကက့ၤလီၤကဒါ ညၣ်န့ၣ်က့ၤလီၤကဒါ, ဒီးညၣ်န့ၣ်အက့ၤလီၤကဒါန့ၣ် နဆိကမိၣ်ကက့ၤလီၤကဒါခဲလၢာ်ဧါ, အတက့ၤလီၤကဒါခဲလၢာ်ဘၣ်, လၢအအိၣ်တ့ၢ်တဖၣ်န့ၣ်အိၣ်လီၤ, လၢအဝဲက့ၤလီၤတဖၣ်န့ၣ်က့ၤလီၤလီၤ. ပကတဲမးဒ်လဲၣ် ပှၤလၢအဝဲဟဲက့ၤပာ်ဖှိၣ်ထီၣ်အသးဒီး ပှၤလၢအကဲကရၢမိၢ်ပှၢ် အဟဲက့ၤကဲက့ၤပှၤကညီသ့ၣ်မတၤတဖၣ်န့ၣ် ပမ့ၢ်ထိၣ်သတြီၤညၣ်န့ၣ် ဝဲကဲဝဲဒၣ်ညၣ်လၢအဝဲက့ၤလူၤက့ၤအကမါ, ဒီးပှၤလၢအတဟဲက့ၤပာ်ဖှိၣ်ထီၣ်က့ၤအသးဒီး ကရၢမိၢ်ပှၢ်လၢအတကဲက့ၤပှၤကညီလၢၤဘၣ်သ့ၣ်မတၤတဖၣ်န့ၣ် အဝဲမ့ၢ်ကဲညၣ်ဒီးကကဲက့ၤညၣ်လၢ အဝဲတဟဲက့ၤလၢၤဘၣ်, အဝဲကအိၣ်တီၢ်ဝဲဖဲန့ၣ်လီၤ. အဝဲဆိကမိၣ်ဝဲဒၣ် အဝဲအိၣ်ဖဲဖဲန့ၣ်ဒီး ထံန့ၣ်ကအိၣ်ဒီးအတစိၤလၢအသးလီၤ. အဝဲတသ့ၣ်ညါဝဲဒၣ်ဘၣ် ထံန့ၣ်အသးသ့ အဝဲတသ့ၣ်ညါလၢ အဝဲတသ့ၣ်ညါဝဲဒၣ်လၢၤဘၣ်. အဃိန့ၣ်ဒီး အဝဲအိၣ်ဝဲဒၣ်ဖဲထံတခါန့ၣ် ထံတခါန့ၣ်တမ့ၢ်လၢကွံပူၤဘၣ်. အဝဲကဲဝဲဒၣ်ပနၢ်ချၢးပူၤသ့ၣ်ဃီလီၤ. အဝဲအိၣ်ဝဲဒၣ်ယံာ်ယံာ်ယံာ်ဒီး တၢ်ကိၢ်ထီၣ်တၢ်ယီၤထီၣ်ဘျီဒီး ပနၢ်ချၢးပူၤန့ၣ် သံးထီၣ်သံးထီၣ်သံးထီၣ်ဝဲန့ၣ် သံးထီၣ်သံးလီၤဒီး အဝဲလဲၤတဘၣ်က့ၤဝဲဒၣ်တဘၣ်လၢၤဘၣ်ဘျီဒီး ညၣ်လၢအဆိကမိၣ်ဝဲဒၣ်ပနၢ်ချၢးပူၤလၢကွံသ့ၣ်မတၤတဖၣ်န့ၣ်ဘျီဒီး အဝဲအိၣ်ဝဲဒၣ်ထံတအိၣ်လၢၤဘၣ်ဘျီဒီး အဝဲကဘၣ်ဃ့ထးသံအီၤလၢပနၢ်ချၢးပူၤန့ၣ် န့ၣ် ပှၤလၢအတဟဲက့ၤပာ်ဖှိၣ်ထီၣ်က့ၤအသးဒီးကရၢမိၢ်ပှၢ်လၢၤဘၣ်ဒီး ပှၤလၢအဝဲတပာ်လီၤအသးလၢအဝဲကဲပှၤကညီလၢၤဘၣ်သ့ၣ်မတၤတဖၣ်န့ၣ် အလီၢ်ခံကတၢၢ်န့ၣ် အဝဲကဘၣ်ထံၣ်သဂၢၢ်ဝဲဒၣ် တၢ်လီၤသးဒီးတၢ်ကီတၢ်ခဲသ့ၣ်မတၤတဖၣ်န့ၣ် လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိန့ၣ် တၢ်မဲာ်သးအခဲအံၤဒီး အသုဆိကမိၣ်ဝဲဒၣ် တၢ်လီၢ်တၢ်ကျဲလၢအသုအိၣ်သ့ၣ်မတၤတဖၣ်န့ၣ် အသုအိၣ်ဝဲဒၣ်သ့ဒံး ပမ့ၢ်ထိၣ်သတြီၤဒီးညၣ်ဒီး အသုဆိကမိၣ်ဝဲဒၣ် ထံလၢအသုအိၣ်သ့ၣ်မတၤတဖၣ်န့ၣ် ကမ့ၢ်ဝဲဒၣ်ကွံလၢ ထံကအိၣ်ဒီးအသုန့ၣ် တစိၤလၢအသး ထံအသံးတသ့လၢၤဘၣ် အသုဆိကမိၣ်ဝဲဒၣ်ဒ်န့ၣ်. အဃိန့ၣ်ဒီး လီၢ်ခံကတၢၢ်န့ၣ်ဒီး အသုကကဲထီၣ်ဝဲဒၣ်ဒ်သိးလၢညၣ်လၢ အအိၣ်လီၤတဲာ်က့ၤဝဲဒၣ်လၢပနၢ်ချၢးပူၤသ့ၣ်မတၤတဖၣ်န့ၣ်လီၤ. တၢ်လၢယတၢ်ဆိကမိၣ်, တၢ်လၢယထံၣ်, တၢ်လၢယပာ်ဖျါသ့ၣ်မတၤတဖၣ်အံၤန့ၣ် နသုဆိကမိၣ်ဝဲဒၣ် ယတဲတၢ်န့ၣ် အဝဲဘၣ်ဆဲးဘၣ်ဃးသးတမနုၤလဲၣ်. ယတယၢၤထီၣ်ပှၤမံၤပှၤသၣ်နီတဂၤဘၣ်နီၤ. ယဆိကမိၣ်သးဒီး ပှၤတဒူၣ်အံၤ ပှၤတထၢအံၤဒီး အဝဲမ့ၢ်နၢ်ဟူဘၣ်ဖုးယတၢ်စံးတၢ်ကတိၤသ့ၣ်မတၤတဖၣ်အံၤန့ၣ်ဒီး ကြၢးလၢအသုကသ့ၣ်ညါလီၤအသုသးလီၤမၢ်နီၤ. ပကဘၣ်ယၢၤထီၣ်ဒီးအမံၤအသၣ် ပကဘၣ်ကိးထီၣ်ဒီးအမံၤအသၣ်ဒီးတၢ်တခါန့ၣ်ဝဲဒၣ် ပကဲပှၤဖိသၣ်တဂၤဒီး ပကိးထီၣ်ပှၤမံၤပှၤသၣ်တမုာ်ဘၣ်. ပှၤတဲဝဲဒၣ်တၢ်လၢပှၤဖိသၣ်အံၤန့ၣ် နမ့ၢ်ကိးပှၤသးပှၢ်မံၤန့ၣ် နဟးဖျိးလီၤ. တၢ်လၢပှၤသးပှၢ်မံၤန့ၣ် နကိးတဂ့ၤဘၣ်. ပှၤတဲဝဲဒၣ် ဒ်န့ၣ် ပဝဲဒၣ်ပကဲပှၤကညီအံၤ ပစူၢ်အီၣ်တၢ်နာ်အီၣ်တၢ်ဒ်န့ၣ်. အဃိန့ၣ်ဒီး ပှၤလၢယတဲသ့ၣ်မတၤတဖၣ်န့ၣ်ဒီး ယဆိကမိၣ်သးဒီး တဂၤအံၤတဂၤအံၤ နသုမ့ၢ်နၢ်ဟူဘၣ်ဖုးယတၢ်ပာ်ဖျါသ့ၣ်မတၤတဖၣ်အံၤန့ၣ်ဒီး ကြၢးလၢနသုကသ့ၣ်ညါလီၤသး, ဒီးပကဲထီၣ်ပှၤကညီအံၤန့ၣ်ဒီး ပသ့ၣ်ညါ ပမၤတၢ်အံၤန့ၣ် ပမၤတၢ်အံၤန့ၣ် လၢမတၤဒုအဃိလဲၣ်, လၢမတၤဒုအဂီၢ်လဲၣ်, ဘၣ်မနုၤအဃိလၢပကဘၣ်ဖံး ပကဘၣ်မၤတၢ်အံၤန့ၣ်လဲၣ်, ဒီးလၢပဖံးတၢ်မၤတၢ်အံၤန့ၣ် မတၤကဘၣ်ဖီၣ်, မတၤကဘၣ်နာ်, မတၤကဘၣ်ဒိ, မတၤကဘၣ်ထံး, မတၤကဘၣ်ကီဘၣ်ခဲလဲၣ်န့ၣ်ဒီး ပဆိကမိၣ်သးဒီး နသုကသ့ၣ်ညါဝဲဒၣ်ကစီဒီလီၤ. အဃိန့ၣ် ခဲအံၤပကထံၣ်ဘၣ်ဝဲဒၣ် ပပှၤကမျၢၢ်ဖိသ့ၣ်မတၤတဖၣ်န့ၣ် ဘၣ်ဃ့ၢ်တၢ်ဒုးတၢ်ယၤ, ဘၣ်စံၣ်မှံဟးဖျိး, ဘၣ်ဟးအိၣ်လၢမံၤလၢ်ပှၢ်ကျါ, လၢကစၢၢ်ခိၣ်ကလိကျါ, တအိၣ်ဘၣ်ဒီး လၢဟံၣ်လၢဃီလၢၤဘၣ်, ဟံၣ်ဃီဒီးဘၣ်တၢ်မၤဟးဂီၤကွံာ်သ့ၣ်မတၤတဖၣ်န့ၣ် ပမ့ၢ်ကွၢ်တဃဲၤဃဲၤန့ၣ် လၢမတၤဒုအဃိလဲၣ်, လၢနသုဖီၣ်တၢ်စုကဝဲၤအဃိန့ၣ်လီၤ. လၢနသုဖီၣ်တၢ်စုကဝဲၤအဃိန့ၣ်ဒီး, ဒီးလၢနသုမူဒါ နသုမ့ၢ်တမၤလၢထီၣ်ပှဲၤထီၣ်လၢၤဘၣ်ဘျီန့ၣ်ဒီး တၢ်တခါန့ၣ်ဝဲဒၣ် ပတဲအိၣ်စၢၤနသုတသ့လၢၤယံၤဘၣ်. တၢ်လၢယပာ်ဖျါန့ၣ် ကမ့ၢ်ဝဲဒၣ်တၢ်ပှဲၤပှဲၤအံၤန့ၣ်လီၤ. မိၢ်ပၢ်ဖံဖုတံၤတံၤယၤယၤသ့ၣ် ကိးဂၤဒဲး, နသုဆိကမိၣ်ဝဲဒၣ် ယတၢ်ပာ်ဖျါသ့ၣ်မတၤတဖၣ်အံၤန့ၣ် အမ့ၢ်ကဲဘျုးကဲဖှိၣ် အခီပညီမ့ၢ်အိၣ်, မ့ၢ်လီၤပလူလိာ်သးဒီး နသုသူၣ်နသုသး, မ့မ့ၢ်တၢ်တမံၤဃီတခါဃီ, ဒီးနသုတၢ်ထံၣ်ကၠိ နသုတၢ်ကွၢ်ကၠိန့ၣ် သးပ့ၤနီၣ်ဆီၣ်ထံဆး ဟ့ၣ်လီၤဘၣ်န့ၢ်ယၤတက့ၢ်. ဒီးသးပ့ၤနီၣ်ဆီၣ်နီၤလီၤ ဟ့ၣ်န့ၢ်ပှၤလၢအတနၢ်ဟူဘၣ်ဝဲဒၣ်ဒံးဘၣ်, ပှၤလၢအတသ့ၣ်ညါဘၣ်ဝဲဒၣ်ဒံးဘၣ်သ့ၣ်တဖၣ်, ဒ်သိးလၢအသုကနၢ်ဟူဘၣ်ဝဲဒၣ်, ဒ်သိးလၢအသုကသ့ၣ်ညါဘၣ်ဝဲဒၣ်, ဒ်သိးလၢနသုနၢ်ဟူဘၣ်, ဒ်သိးလၢနသုသ့ၣ်ညါဘၣ်အဂီၢ်အသိးန့ၣ်ဒီး, နသုကနၣ်မ့ၢ်ဝံၤဒီး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်အသုန့ၣ်တက့ၢ်. မ့ၢ်ဝံၤတၢ်န့ၣ်ဒီး လၢအရ့ဒိၣ်ကတၢၢ်တမံၤ ဒ်သိးလၢယမ့ၢ်ဆွံလီၤတၢ်ဂီၤမူလၢအသီအသီ, ယမ့ၢ်ပာ်လီၤတၢ်ဂီၤမူလၢအသီအသီ, မ့ၢ်ယကပာ်လီၤတၢ်ဂီၤမူမနုၤလဲၣ်, မ့ၢ်ယကဆွံလီၤတၢ်ဂီၤမူမနုၤလဲၣ်, ဒ်သိးလၢနသုကထံၣ်ဘၣ်ဝဲဒၣ်, ဒ်သိးလၢနသုတတပျၢ်ဘၣ်, ဒ်သိးလၢနသုကထံၣ်ဘၣ်ဝဲဒၣ်ယတၢ်ဂီၤမူအံၤဖံကိးအံၤဖံဒဲးအဂီၢ်အသိးန့ၣ်ဒီး, သးပ့ၤနီၣ်ဆီၣ်လူၤပၠးဟ့ၣ်န့ၢ်ဘၣ်လၢယၤတက့ၢ်. မ့ၢ်ယတၢ်ဂီၤမူအံၤဖံတအံၤဖံန့ၣ်ဒီး ယကပတုာ်ယကဒီၣ်တဲာ်က့ၤဖဲဖဲအံၤန့ၣ်လီၤ. လီၢ်ခံကတၢၢ်န့ၣ်ဒီး စံးဘျုးစံးဖှိၣ်ဘၣ် ဆၢဂ့ၤဆၢဝါဘၣ် မိၢ်ပၢ်ဖံဖုတံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးပှၢ်မုၣ်ခွါ ယပှၤကလုာ်ကညီဖိစီၤသ့ၣ်ကိးဂၤဒဲး, မ်တကပှဲၤတၢ်သးခုကၢကပှဲၤထီဘိ ဆၢဒီးအဂ့ၤထီဘိ ဒီးကပူၤဖျဲးဒီးတၢ်အၢတၢ်သီ ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ကိၢ်တၢ်ဂီၤ တၢ်သံတၢ်ပှၢ် မၤကဲအီၤအိၣ်ကိးဒံနီၢ်ဂၤဒဲးလၢတက့ၢ်န့ၣ် မ့ၢ်ယတၢ်ဆၢဂ့ၤလၢနသုဂီၢ်န့ၣ်လီၤ. တၢ်ဘျုးလီၤ. ကိးဂၤဒဲးထံၣ်လိာ်သးတၢ်ဂီၤမူလၢအသီနီၣ်တံၢ်ဖံဒီး